ပှၤကဒိကနၣ်တၢ်ဖိ တနံၤညါဒုး အကဲဝဲဒၣ် သွံၣ်ကီၢ်လီၤဝဲဒၣ်တသီ, သွံၣ်ကီၢ်လီၤဝဲတသီမးဘၣ်ယၤ. တနံၤညါအံၤန့ၣ် သွံၣ်ကီၢ်လီၤဝဲဒၣ်တသီ လၢအမ့ၢ်ဝဲဒၣ်မုၢ်ဖီဖး ကီၤလၤဝါန့ၣ် ဟီဒုး Friday, တနံၤညါန့ၣ် သွံၣ်ကီၢ်လီၤဝဲတသီ 2764 လၢအမ့ၢ်ဝဲဒၣ်မုၢ်ဖီဖးနံၤ, ဒီးလၢကီၤလၤဝါဟီဒုးန့ၣ် ကဲဝဲဒၣ် Friday လၢအမ့ၢ်ဝဲဒၣ်လါ March 14 သီ 2025 တနံၤညါလီၤတိၢ်လီၤဆီဘၣ် အိၣ်ဒၣ်တဲပၠးသုတၢ် ပတဲလဲၣ် ပှၤဟး ပှၤကွဲးတၢ်ကစီၣ်တစဲးတမှဲၤဒီး ပဲာ်ထံနီၤဖးန့ၢ်သုစဲးတမှဲၤတၢ်လီၤ. အဝဲဒၣ်ဒုးတၢ်ကစီၣ်ဒုးလၢ Irrawaddy ပာ်ဖျါတၢ်ဒုးလၢ တဲဝဲဒၣ်လၢ ပူလူတူၢ်ပယီၤသုးတၢ်လီၢ်တတီၤန့ၣ်ဒုး တဲဝဲဒၣ် ဝဲဒၣ် KNLA ထီၣ်ဝဲန့ၢ်လံမ့ၢ်နီၤ. အဃိန့ၣ်ဒီးပှၤကွဲးတၢ်ကစီၣ်တနံၤညါဒုးန့ၣ် မၤသးကွဲးဝဲမုာ်ကဲး. အဃိန့ၣ်ဒီး ပှၤကွဲးဝဲတဘျီဃီဒုး တဘျီဃီကိးဝဲဒၣ်လၢပှၤကညီဖိဒုး တဘျီတခီၣ်ဒုး ကိးဝဲဒၣ်လၢ rebel တဘျီဘျီ ကိးဝဲဒၣ်လၢ insurgent တဘျီဘျီ ကိးဝဲဒၣ်လၢ resistance တဘျီဘျီ ကိးဝဲဒၣ်လၢ warlord တဘျီဘျီ တဘျီညါဝဲကွဲးဝဲဒၣ်လၢ KNLA ဃီန့ၣ်. အဃိန့ၣ် ယတထံၣ်လၢ အဝဲဒၣ် Irrawaddy န့ၣ် အဝဲသူတၢ်ကတိၤလၢ KNLA ဘျီဘျီဘၣ်. အါတက့ၢ်သူဝဲဒၣ်လၢ Karen rebel သူတၢ်ကတိၤ ပှၤကညီဖိလၢပူထီၣ်လီထီၣ်ဒၣ် အနီၢ်ကီၢ်န့ၣ် ပှၤတဒူၣ်တဒူၣ်န့ၣ် အိၣ်ဒီးအမံၤအသၣ်ဒီး အမ့ၢ်ကိးဝဲဒၣ်လၢ KNLA ယါဒီးဝံၤလီၤမး မ့ၢ်ဧါ ကမၤတလိၣ်တတဲဆါလိာ်သးနၤဘၣ်. အဃိဒီးတနံၤညါဒီးကွဲးဝဲဒၣ်လၢ KNLA န့ၣ် ကွဲးဒၣ်လၢ KNLA Karen National Liberation Army မ့ၢ်နီၤ. အဃိန့ၣ်ဒီး တဲဝဲဒၣ် ထီၣ်မၤန့ၢ်ပယီၤသုးအတၢ်လီၢ်ပအိၣ်ပူၤဒီးဒၣ်လၢယိၤကီၢ်ကီၢ်ဆၢမ့ၢ်နီၤ အဝဲန့ၣ်တခါမ့ၢ် တၢ်ဝဲပာ်ဖျါထီၣ်ဝဲဒ်န့ၣ်မ့ၢ်နီၤ. အဝဲဒီးမ့ၢ်တၢ်လၢ အခီမီန့ၣ် အဝဲမ့ၢ်သူဝဲတၢ်ကတိၤလၢ ဒ်သိးပှၤကွဲးဝဲဒ်အံၤဟီဒုဒီး ဒ်သိးလၢပှၤကိးလၢ KNLA ဟီဒုဒီး မ့ၢ်သူဝဲလၢ KNLA ကနၣ်မုာ်မး. တဘျီခီၣ်ဒီးကိးဝဲဒၣ် rebel တဘျီဘျီ ကိးဝဲ resistance တဘျီဘျီ ကိးဝဲဒၣ်လၢ မတၤလဲၣ် အိၣ်ဟးကိးဝဲဖဲကတိၤကွၢ်လဲၣ်ဒီးကိးဝဲဒၣ်န့ၣ် militia တဘျီဘျီ ခီမီန့ၣ် ပှၤကညီသုးန့ၣ် ကိးဒူၣ်ဒဲးန့ၣ် အိၣ်ဒီးကစၢ်မံၤဒၣ်ဝဲန့ၣ် အဂ့ၤကတၢၢ်န့ၣ် ပကြၢးကိးလၢအမံၤလီၤမး ဂ့ၤဂ့ၤအၢဂ့ၤ ကိးလၢကစၢ်မံၤန့ၣ် မ့မ့ၢ် KNLA ဒီးကွဲးလၢ KNLA ယါ မ့မ့ၢ် BGF ဒီးကွဲးလၢ BGF ယါ မ့မ့ၢ်လၢ PC ဒီးကွဲးလၢ PC ယါန့ၣ် အဝဲန့ၣ် အကိၣ်ညါစဲးမး ဘျီဒၣ်ဟးလူၤကွီၤထီၣ်ဝဲဒၣ်ဒီး ဘၣ်နကနၣ်လၢတမုာ်ဘၣ်ဒၣ်မၤတဘၣ်ဘၣ်. အဝဲတခါမးလီၤ အဝဲတဲမးလၢတၢ်ကစီၣ်လၢအမုာ်လီၤမးနီၤ. ခီမီဒီး အဝဲလၢတၢ်ကွဲးဖီခိၣ်ဒီးကွဲးယဲဝဲလၢ KNLA အတနၢ်ကၠိကွဲးဘၣ် ယထံၣ်တဘျီအံၤလီၤဝဲ ယဖးဝဲယၤတမီၢ်လံဝဲ ကွဲးလၢ KNLA တၢ်တဘျီအံၤလီၤ. ဒီးကွဲးဒၣ်လၢ ပှၤ KNLA ထီၣ်မၤန့ၢ်ဝဲဒၣ်ပယီၤသုးတၢ်လီၢ်လံမးနီၤ. သုးတၢ်လီၢ်တတီၤဝဲလၢလၢပူလူတူၢ်န့ၣ် ကွဲးဖဲပူလူတူၢ် ပူလူတူၢ်မးနီၤ. တၢ်လီၢ်ခါယလဲၤတုၤဘၣ်မး ပူလူထီၣ်မၤန့ၢ်လံမးနီၤ. တခါ ဒီးအဂၤတခါန့ၣ်န့ၣ် က့ၤကဒါကဒီးလၢ အဝဲဒၣ်ပှၤကညီတၢ်ဂ့ၢ်လၢအဂၤတမံၤလီၤ BGF လၢပှၤကညီ BGF န့ၣ်ဒီး အဝဲန့ၣ်ဒုး တၢ်ကစီၣ်ပာ်ဖျါလၢ BGF ဒုးဆှၢက့ၤဝဲဒၣ်ပှၤလၢအလဲၤမၤဝဲဒၣ် ပတဲလဲၣ် အလဲၤမၤဝဲတၢ်လံၣ်တၢ်လီဖဲန့ၣ် ဒီဒူၣ်ဒီထၢလံဒီး BGF န့ၣ်အဂ့ၤတခါန့ၣ် အဝဲ လၢအတၢ်ဒိးသံကွၢ်သံဒိးသးအလီၢ်န့ၣ် ထီဘိန့ၣ် ဆီလီၤပှၤကညီနီတယၢ်ပှဲၤထးမးမးလီၤ. အဝဲန့ၣ်မ့ၢ်တၢ်ဂ့ၤတခါမးနီၤ အဝဲန့ၣ် ဒီးပထံၣ်မးလၢ BGF န့ၣ်ဒုး BGF ဒီးအိၣ်ဝဲဒၣ်လၢကိးလီၤကိးလၢ partial integration မး နုာ်လီၤကဲဝဲဒၣ်တကုာ်လီၤ အိၣ်တ့ၢ်တကုာ်ဒံးမး အဃိန့ၣ် အဝဲဆီလီၤပှၤကညီနီတယၢ်ပှဲၤထးလီၤ. အဝဲမ့ၢ်တၢ်တခါလၢတၢ်ဂ့ၤ ဒီးမ့ၢ်တၢ်တခါလၢအဝဲတဲလဲၣ် တစိဘၣ်မးနီၤ. လၢအဂၤတခါဒုးန့ၣ် ပထံၣ်လၢလၢယိၤတၢ်ကစီၣ်န့ၣ် ကျဲးစၢးလဲၤလၢ BGF လၢပှၤကညီတၢ်လီၢ်န့ၣ် BGF တၢ်လီၢ်မးမးလီၤဒီး ဒ်သိးလၢပှၤကညီတၢ်ဂ့ၢ်ကီမ့ၢ်အိၣ်ဒ်လဲၣ်ဒ်လဲၣ်ဒီး ကဘၣ်ပာ်ဖျါထီၣ်ဝဲဒၣ် ခီမီန့ၣ် တၢ်ဖံးတၢ်မၤဒီးပာ်ဖျါထီၣ်ဝဲဒ်သိးလၢထံဂၤကီၢ်ဂၤကသ့ၣ်ညါ ဒီးခီမီကယူၤပာ်ကဲဒ်သိးလၢ BGF မံၤသ့ၣ်တဖၣ်န့ၣ် သုတဟးဂီၤတဂ့ၤ. အဃိန့ၣ်ဒီး BGF တၢ်လီၢ်န့ၣ် ပမ့ၢ်ကွၢ်န့ၣ် ပှၤမ့ၢ်လဲၤ interview ပှၤမ့ၢ်လဲၤသံကွၢ်န့ၣ် ဆီလီၤပှၤကညီနီတယၢ်ပှဲၤထးမးမးလီၤ. အဝဲန့ၣ်ကိးသးလၢပှၤကညီလီၤ တဟ့ၣ်ဆူဝဲနီတစဲးဒၣ်ခါဒီး အဝဲန့ၣ်မ့ၢ်တၢ်ဂ့ၤလီၤမး. အဝဲန့ၣ် အဝဲ BGF သုးခိၣ်န့ၣ်မၤစိမးနီၤ အဝဲ အိၣ်ဒီးပှၤကညီနီတယၢ်ပိာ်မးလီၤ အဝဲ အဝဲမ့ၢ်တၢ်ဂ့ၤတခါမးနီၤ ခီမီန့ၣ် ပာ်ဖျါပှၤကညီ ခီမီ အတၢ်အဲၣ်သးပှၤကညီန့ၣ် အိၣ်ဒၣ်ပှဲၤထးဒၣ်တၢ်လီၤ ခီမီန့ၣ် အဝဲန့ၣ်မးနီၤ အဃိန့ၣ် အဝဲဒီးမ့ၢ်တၢ်တၢ်ဂ့ၤတခါဒီး ပထံၣ်လၢပှၤကညီ တၢ်အိၣ်သးဖိခဲခဲဒီး ဝ့ၢ်လၢပတဲမးလၢပှၤကညီပၢဝဲတက့ၢ်တခီဒီး အိၣ်ဒၣ် ဆွ့ကိၢ်ကိၢ်သဲး ခံခံဖးသဲးလီၤ. မ့ၢ်တၢ်လီၢ်လၢအဂၤတၢ်ဒီး ယဆိကမိၣ်န့ၣ် ပှၤကညီကပၢဘၣ်တအိၣ်ဒိၣ်ဒိၣ်ဘၣ်. လၢအဝဲန့ၣ် မ့ၢ်ဝဲလဲၣ်တၢ်လၢတဂၤလၢယတၢ်နၢ်ပၢၢ်ဝဲန့ၣ် ဆွ့ကိၢ်ကိၢ်ဒီး ခံခံဖးန့ၣ် BGF တပျဲနုာ်လီၤပယီၤသုးပယီၤပၢၤကီၢ်ဘၣ်. မ့ၢ်လဲၤန့ၣ်ဘၣ်ဃ့ခွဲးလီၤ. မ့ၢ်တဃ့ခွဲးဘၣ်ဒီးတန့ၢ်ဘၣ်နၤ. အဝဲန့ၣ်တဒ်သိးဒီးဖးအါဘၣ် ဖးအါဒီးအိၣ်ထဲပယီၤသုးပယီၤပၢၤကီၢ်န့ၣ်လဲၤလၢ အယသိး လူပျဲၢ်ပူၤသ့ၣ်အိၣ်ဒီးပယီၤသုးပယီၤပၢၤကီၢ်လီၤ. ခီမီန့ၣ် ပှၤကညီတပၢဘၣ်ဘၣ် အဝဲန့ၣ် အဝဲသ့ၣ်ဒိးထီၣ်ဝဲ ကလီကီလၢလဲၤကိးဒၣ်အံၤ အထီနီတမံၤတကျၢၤအခီမး ဟီၣ်ကဝီၤနီၢ်ကစၢ်လီၤပၢလီၤသး ဝ့ၢ်တၢ်ပၢလီၤသးမး အဝဲမ့ၢ်တၢ်ဂ့ၢ်လီၤ. အဝဲန့ၣ် BGF န့ၣ် BGF တၢ်ဂ့ၢ်ကီန့ၣ် အတမ့ၢ်တၢ်ဂ့ၢ်ကီလၢအဒိၣ်အထီဘၣ်မ့ၢ်လဲၣ် အိၣ်ဒၣ် casino သဲးမတၤန့ၣ် ပှၤလၢအလီၤဆၣ်ရဲၣ်န့ၣ် ဘှါရှဲဘၣ်ညီလီၤတၢ်ဒိၣ်အံၤန့ၣ် အတကဲဝဲဒၣ်လၢအဒိၣ်ထီဒီး BGF နာ်က့န့ၣ် ပာ်ဖျါက့ၤဝဲတၢ်ကစီၣ်လၢခီမီခါဆူညါန့ၣ် ကမၤဘၣ်ဃးလၢတၢ်လဲၤဟးလိာ်ကွဲဒီး ပထံၣ်ဘၣ်လၢတၢ်ဂီၤအပူၤန့ၣ် သုမ့ၢ်ကွၢ်န့ၣ် လၢ ရွှေကုက္ကို တၢ်လီၢ်န့ၣ် ပှၤတ့ဝဲဒၣ် တၢ်လီၤထံလီၢ်ကိးလၢ slide န့ၣ် ဖးဒိၣ်ဖးထီ ပှၤတ့ထီၣ်ဝဲန့ၣ် ဒီးကမၤန့ၢ်ဝဲတၢ်လီၢ်တၢ်ကျဲလီၢ်ဘၣ်ဃးလၢ entertainment ဒုးကမၤတဘျုးခါညါမး အဝဲန့ၣ် ဘၣ်ဃးလၢပတဲလၢမုၢ်ကျိၤဝဲၤကွာ်လၢအကဆှီမး အဝဲန့ၣ် ကျဲးစၢးမၤဝဲလီၤ. နာ်က့န့ၣ် မုၢ်ကျိၤဝဲၤကွာ်လၢကဆှီသ့ၣ်ဂ့ၤ တၢ်လၢဝ့ၢ်တဖျၢၣ်အပူၤန့ၣ် နငါန့ၢ်ပှၤလီၢ်နာ်က့န့ၣ် ပှၤဟဲမၤအီၣ်ဆၣ်လၢတကဆှီဘၣ်န့ၣ် အိၣ်လီၤမး နဘၣ်ပလီၢ်သး နဘၣ်ဃိထံန့ၣ် နဘၣ်အံးထွဲကွၢ်ထွဲလီၤမး တၢ်တခါတဒုမးနီၤ. အဝဲန့ၣ်မ့ၢ်တၢ်ဂ့ၤတခါလီၤ. အဝဲန့ၣ် ဒီးအဝဲလၢ BGF တခီပၤမးနီၤ. ဒီးအဂၤတမံၤဟီဒုန့ၣ် ပက့ၤကွၢ်ကဒါက့ၤလၢ အဝဲဒၣ်ပဖုမါယ့ၢ်မီၤ အဝဲန့ၣ် ယတဲထီဘိလီၤ ပဖုမါယ့ၢ်မီၤဒီးအဂီၤ ဖဲသုကထံၣ်လီၤဖုမါယ့ၢ်မီၤဒီး အဝဲဖုမါယ့ၢ်မီၤ ယတဲထီဘိလီၤ. ပှၤကညီဖိန့ၣ် အမ့ၢ်ဒိးမၤပယီၤအထံရူၢ်ကီၢ်သဲးန့ၣ် မၤလိၤလိၤယသးဖုမါယ့ၢ်မီၤဝဲန့ၣ် တလိၣ်ဟဲသူအီၣ်ပှၤကညီတၢ်ပၢၢ်ဆၢဘၣ်မး, တလိၣ်ဟဲနုာ်လီၤလၢပှၤကညီတၢ်ပၢၢ်ဆၢပူၤလီၤဒီး ကဲထီၣ်မတၤဒုမတၤဒုလီၤဒီး ဟးမၤန့ၢ်ပယီၤထံရူၢ်ကီၢ်သဲးဘၣ်. မ့ၢ်အဲၣ်ဒိးမၤပယီၤထံရူၢ်ကီၢ်သဲးန့ၣ် မၤလိၤလိၤယသးပဖုမါယ့ၢ်မီၤမၤဝဲန့ၣ် အဝဲန့ၣ် ထံဆးလီၤ. အဝဲန့ၣ်တၢ်တခါဒုးကွဲးလီၤဝဲဒၣ်လၢဖုမါယ့ၢ်မီၤလဲၤဝဲဒၣ်လၢဘၣ်တနီၤလၢန့ၣ် ခီမီန့ၣ် ကွဲးဝဲကၢ်န့ၣ်မး မ့ၢ်ဧါတမ့ၢ်ဧါ ကွဲးဘၣ်တနီၤလီၤ လဲၤဝဲဒ်သိးလၢ ပှၤအိၣ်ဖဲန့ၣ်ဘၣ်ဒီးကကဲဝဲဒၣ်ပယီၤသုး ခီမီန့ၣ် ကအိၣ်လၢထံလၢကီၢ်ပူၤ အိၣ်လၢထံကီၢ်ဒီးကဘၣ်ကဲပယီၤသုး အိၣ်လၢပယီၤကီၢ်ဒီးကဘၣ်ကဲပယီၤသုး ကန့ၣ်မးနီၤ. အဝဲန့ၣ် ယဟ့ၣ်ဂံၢ်ဟ့ၣ်ဘါလီၤ. အဒိ ပှၤလၢအမၤပယီၤထံရူၢ်ကီၢ်သဲးရၢန့ၣ် မၤတခီတလိၣ် သုမ့ၢ်အဲၣ်ဒိးမၤပယီၤထံကီၢ်သဲးန့ၣ် မၤလိၤလိၤမၤဘျၢဘျၢ ဘၣ်မနုၤလဲၣ် အဝဲန့ၣ် အတမ့ၢ်တၢ်လၢအကမၣ်ဘၣ်. နအိၣ်လၢပယီၤကီၢ်နဘၣ်မၤပယီၤထံရူၢ်ကီၢ်သဲးန့ၣ် အတကမၣ်ဘၣ်. ဒီးတလိၣ်လၢပဘၣ်သူၣ်ဝံၣ်သးဟ့လိာ်သးမၤလိၤလိၤ အဝဲန့ၣ်မး အနာ်က့ တဘၣ်ဟဲနုာ်လီၤလၢပှၤကညီတၢ်ပၢၢ်ဆၢပူၤဒီးမၤပယီၤထံရူၢ်ကီၢ်သဲးတဂ့ၤ. ခီမီဟဲလၢနုာ်လီၤလၢပှၤကညီပၢၢ်ဆၢပူၤလီၤ ကဲထီၣ်ခိၣ်ကဲထီၣ်နၢ်အံၤလီၤဒုး မ့ၢ်တဲထီၣ်တဲလီၤတၢ်ဒုး တဲထဲပယီၤထံရူၢ်ကီၢ်သဲးလီၤ. အတတဲပှၤကညီထံရူၢ်ကီၢ်သဲးတဂၤန့ၣ်တဘၣ်ဘၣ်မး. အဃိန့ၣ် ပထံၣ်ဘၣ်ဝဲဒ်သိးဖုမါယ့ၢ်မီၤအံၤဝဲန့ၣ် အဂ့ၤ ဒ်သိး သရၣ်မုၣ်စိၤဆၢနၤလၢလၢစိန့ၣ် မၤပယီၤထံရူၢ်ကီၢ်သဲးအဂ့ၤ, ခီမီမၤတခီ သုအိၣ်လၢပယီၤကီၢ်ဒီး အိၣ်လၢပယီၤကျါဘၣ်မၤပယီၤထံရူၢ်ကီၢ်သဲး, ပယီၤသိးလၢပဖုမါဝ့ၤခသါဂ့ၤ, ဝဲန့ၣ်အိၣ်လၢပယီၤကျါန့ၣ် မၤပယီၤထံရူၢ်ကီၢ်သဲးဒီးဘၣ်နီတမံၤ, ဒ်သိးလၢပူၤကွံာ်ဒ်သိး အဝဲသရၣ်မုၣ်နီၢ်ဆၢဆၢသ့ၣ် မၤတၢ်အိၣ်လၢပယီၤကျါ ပာ်သးလၢအိၣ်လၢပယီၤကျါ မၤပယီၤထံရူၢ်ကီၢ်သဲးန့ၣ် မၤလိၤလိၤဝဲ, တလိၣ်ဟဲဒုးဘံဘူဒီးပှၤကညီထံရူၢ်ကီၢ်သဲးဘၣ်. အဝဲန့ၣ် တုၤလၢခီမီပှၤကညီထံရူၢ်ကီၢ်သဲးန့ၣ် ပှၤကညီထံရူၢ်ကီၢ်သဲးလီၤ ပယီၤထံရူၢ်ကီၢ်သဲး ပယီၤထံရူၢ်ကီၢ်သဲး တဘၣ်မၤအီၤရှဲရှဲ မ့ၢ်မၤယါဂ့ၤလီၤမး တဘၣ်ဒိပှၤကညီဘၣ်. ခီမီန့ၣ် အဃိန့ၣ် ယထံၣ်လၢပှၤကညီဖိန့ၣ် ပှၤကညီခိၣ်နၢ်န့ၣ် အိၣ်တဘျုးဂၤညါ လၢအအိၣ်လၢ ကိးသးလၢပှၤမၤတၢ်ပၢၢ်ဆၢဖိနာ်က့ မၤပယီၤထံရူၢ်ကီၢ်သဲးန့ၣ် ယထံၣ်အအိၣ်မးတၢ်ဒ်န့ၣ်. အဃိန့ၣ် တကဲတၢ်ဂ့ၤလၢပှၤကညီဒီကလုာ်အဂီၢ်ဘၣ်. ဒီးမ့ၢ်ဒၣ်တၢ်မၤန့ၢ်ပယီၤတၢ်မၤလီၤအဝဲန့ၣ်. ဒီး အဝဲန့ၣ် အဝဲမ့ၢ်တၢ်တခါလၢအဝဲဒၣ်ယအဲၣ်ဒိးဟ့ၣ်ခီဟ့ၣ်နီၤမးနီၤ. အဝဲမ့ၢ်တၢ်ဂ့ၤလီၤ အဝဲန့ၣ် ဖုမါယ့ၢ်မီၤတဘၣ်စံးဘျုးဘၣ်လီၤ. အဝဲန့ၣ်မၤတံာ်တာ်ပှၤကညီတၢ်ပၢၢ်ဆၢလၢၤဘၣ်. အဝဲက့ၤလၢပယီၤအိၣ်ဒီး က့ၤလၢဖါတံၢ်မ့ၢ်အီၤလဲၤအိၣ်ဒီး အဝဲမၤဝဲပယီၤထံရူၢ်ကီၢ်သဲး ပှဲၤတုၤ အဝဲန့ၣ်မ့ၢ်တၢ်လၢအဘၣ်လီၤ. မ့ၢ်တခါမးနီၤ. လၢအဂၤတခါအီၤဒုန့ၣ် ဘၣ်ကွၢ်လၢနမ့ၢ်ကွၢ်လၢဝဲဒၣ်လၢ Facebook အပူၤန့ၣ်ဒု ခဲခဲန့ၣ် ပှၤလၢ Facebook ပှၤလၢဟူးဂဲၤလၢ Facebook ပူၤဆူၣ်န့ၣ် တၢ်ကရၢကရိလၢ ပကတဲမးလၢပှၤကညီမး ပှၤကညီလၢအဟူးဂဲၤလၢ အဝဲဒၣ် ပှၤကညီလၢအဟူးဂဲၤလၢ Facebook အါဒံးအါတက့ၢ်သိးလၢ KTLA န့ၣ် ဟူးဂဲၤအါ, မ်ပမ့ၢ်ကွၢ်သိးလၢ BGF မ့ၢ်ဂ့ၤ DKBA PC မ့ၢ်ဂ့ၤန့ၣ် ပှၤဒူၣ်နီၢ်ဒုလၢ Facebook ဒုအဟူးဂဲၤတအိၣ်ဘၣ်, အပှၤခးတဲတၢ်ဒီးတအိၣ်ဘၣ်, ကတဲဆူးတဲဆါတၢ်ဒီးတအိၣ်ဘၣ်, ဒီးဆီဒၣ် DKBA PC BGF ဒ်န့ၣ် အပှၤလၢခးတဲဆူးတဲဆါတၢ်ဒီးတအိၣ်ဘၣ်. အမၤန့ၣ် ပှၤတၢ်န့ၣ် အိၣ်မူလၢကစၢ်ကျီၢ် မၤလၢကစၢ်ကျီၢ် ပှၤတဲလၢမၤကစုအီၣ်ကစုနီၤ တၢ်ဒ်န့ၣ်. ခဲခဲအံၤဒု ပှၤလၢပှၤသီၣ်ပှၤသဲအါတၢ်လၢကလံၤကျါလၢ Facebook ပူၤဒု အိၣ်ဝဲဒၣ် KTLA တဒူၣ်ဝဲန့ၣ်, တၢ်ဒူၣ်န့ၣ်လၢ Facebook ပူၤဒု နကုၢ်ထီၣ်ဒု ပှၤသီၣ်ကထုးပာ်, ဒီး KNLA နာ်က့န့ၣ် တအိၣ်နါစိၤယဲၢ်ဘၣ် မ့ၢ်ကွၢ်ကန့ၣ်, နာ်က့လၢ KNU န့ၣ် အိၣ်တဘျီတခီၣ် ပှၤလၢအဆီၣ်ထွဲ KNU သ့ၣ်တဖၣ်န့ၣ်, ပှၤလၢဆီၣ်ထွဲ KNU သ့ၣ်တဖၣ်ဒု တဘျီတခီၣ်လၢ Facebook န့ၣ် သီၣ်ကထုးပာ်ယဲၢ်လီၤ. ခဲခဲအံၤဒု နမ့ၢ်ကွၢ်လၢ Facebook ပူၤန့ၣ် ခဲခဲန့ၣ် တၢ်ဘၣ်ဂ့ၢ်ဂူာ်လၢတၢ်ကွၢ်ဒၣ်အါတက့ၢ်လၢ KNU ဒီး KTLA မးနီၤ. KNU ဒီး KTLA ဒု ပှၤဝဲတပာ်အိၣ်လၢ KNU အိၣ် ဝဲတပာ်အိၣ်လၢ KTLA အိၣ်န့ၣ် အါတက့ၢ်တဘျီတခီၣ်ဒု ပှၤတၢ်န့ၣ် တဲလီၤသးတဂၤဆါတဂၤဆါလီၤ. အဃိန့ၣ်ဒီးလၢ KTLA အထုးထီၣ်လံာ်တကးအဂီၢ်န့ၣ် ကွဲးဝဲဒၣ်လၢ government ကီၢ်သူလ့ၤ ကီၢ်သူလ့ၤပဒိၣ်ယဲၢ်လီၤ. အဃိန့ၣ်ဒီး အဝဲတဲဝဲဒၣ်လၢကမၤတၢ်အိၣ်ဖှိၣ်တခါ ကကွဲမုာ်ဝဲဒၣ် ကညီသုး ကွဲးဒၣ်သုးတၢ်ကတိၤဒု အသုးတၢ်ကတိၤဒုကနၣ်မုာ်လီၤမး ကညီသုးမုၢ်ဒိၣ် ဒီးအတၢ်ကရၢကရိခဲလၢာ်မးနီၤ. အဃိန့ၣ် ခဲကဲပှၤကညီန့ၣ် ပဒိၣ်တအိၣ်ဘၣ်အဃိန့ၣ်ဒီး ကဲထီၣ်တၢ်ကရၢကရိအဃိန့ၣ် ဝဲဒၣ်လၢကညီသုးမုၢ်ဒိၣ်မး နကနၣ်မုာ်လီၤမး ကညီသုးကိးဖုဒဲးမး, အဲၣ်ဒိးခီမီကမၤဝဲတၢ်အိၣ်ဖှိၣ်ဒီး ပိၢ်တကိးတဲတကိးဝဲယဲန့ၣ်မး လၢကလံၤကျါလီၤ. လၢကလံၤကျါလီၤ အဝဲန့ၣ်ဝဲတၢ်တခါအံၤဒီး နမ့ၢ်ကွၢ်ကဒီးလၢအကိးဝဲဒၣ်လၢပှၤဟံးမူဒါလၢဂီၢ်ဒီး အတၢ်ကစီၣ်သန့လီၤဝဲ, ပကတဲမးလၢ KTLA တၢ်ကစီၣ်သန့ဒီး တဲသ့ယၤတသ့ဘၣ်ဒီး တဲတဘၣ်ဘၣ်, တဲဝဲလၢပှၤဆဲးကျိးဆဲးကျိးဟံးမူဒါဒီး ကွဲးလီၤဝဲ KPTV ဝဲအိၣ်, မ့ၢ်လီၤ KRC, KRC န့ၣ်ပာ်ယံၤနၤ KRC အီၤဒ်မ့ၢ်ဝဲတၢ်ဆီၣ်ထွဲယၤသ့ၣ်ညါ ယဆိကမိၣ်ဃ့ဝဲခွဲးမး, ဃ့ဝဲခွဲးမးပၢလီၤဝဲမး, လၢအဂၤန့ၣ်ဝဲ KTLA News ဝဲဒၣ် အဝဲန့ၣ် မ့ၢ်လီၤန့ၣ် Karen Soul မ့ၢ်လီၤန့ၣ် KTL ဒီး Direction Reconciliation အဝဲန့ၣ် သရၣ်စါနံ အဝဲန့ၣ် သရၣ်စါနံဒ်သ့ၣ်ညါမး လၢအဂၤန့ၣ် ကီၢ်သူလ့ၤ Hero ဝံၤလီၤန့ၣ် Sky Moon ဝဲဒၣ်, လၢအဂၤနီၣ်ဂံၢ်နွံအီၤန့ၣ် ကိးဝဲဒၣ် ABC, ABCD တၢ်ဖိတၢ်ကစီၣ်သန့ လၢအဂၤတခါန့ၣ် ကိးဝဲဒၣ်လၢ ဆၢန့ၣ်မးနီၤ, တၢ်ကစီၣ်သန့လၢဝဲခါန့ၣ် Rock Sky တၢ်ကစီၣ်သန့မးနီၤ, ဒီးအဝဲတခါဒ်န့ၣ် မ့မ့ၢ်လၢ KTLA News ခါန့ၣ် အကဲဝဲလၢအဲၣ်သးမးနီၤ အဝဲန့ၣ် အတၢ်အိၣ်ဖှိၣ်တခါဒုး ကွဲးလီၤဝဲဒီး ကမၤဝဲဒၣ်လၢ ကမၤဝဲဒၣ်လၢမုၢ်နံၤမုၢ်သီမတၤဒုးလဲၣ်ဝဲဒၣ် ပာ်လီၤဝဲလၢ Facebook ဝဲန့ၣ် ကွဲးလီၤဝဲဒၣ်န့ၣ် မုၢ်နံၤမုၢ်သီန့ၣ် လါမးရှးသီ 30 နီၤ, မးသီ 30 လၢဟါခီ 7 နၣ်ရံၣ်လၢယိၤကီၢ်မးနီၤ, ဟါခီ 7 နၣ်ရံၣ်လၢယိၤကီၢ် လၢကီၢ်သူလ့ၤအီၤဒုးန့ၣ် 6 နၣ်ရံၣ်တခီမးနီၤ, အဝဲန့ၣ်မးသီ 30 မးနီၤ, အဝဲန့ၣ် အကွဲးဝဲမး မၤလၢ Zoom ဟ့ၣ်လီၤဝဲဒီး Zoom နီၣ်ဂံၢ်ဖဲခဲလၢာ်လီၤနီၤ တၢ်န့ၣ် တၢ်အိၣ်ဖှိၣ်တခါအံၤ, အဝဲန့ၣ်ဒီး တမံၤတမံၤအီၤဒုး တၢ်အိၣ်ဖှိၣ်တၢ်တဲသကိးဒီး မ့ၢ်တၢ်ဂ့ၤလီၤမး မၤမ့ၢ်န့ၢ်န့ၣ်မး, ခီမီပှၤကညီဖိလီၤမုၢ်လီၤဖးခဲလၢာ်ဒီးမ့ၢ် အစှၤကတၢၢ်ဒီးမ့ၢ်ကွၢ်လီၤမဲာ်မ့ၢ်တဲသကိးတၢ်န့ၣ် မ့ၢ်တၢ်ဂ့ၤလီၤမး, ခီမီမ့မ့ၢ်လၢနကမၤဂ့ၤတခိၣ်တခါဃီတလိၣ်ဃီဒီးအတညီဘၣ် ယကနၣ်တဂၤလၢယတၢ်စံးန့ၣ်, နာ်က့ဒီး မ့မ့ၢ်လၢတၢ်မ့ၢ်သူၣ်ထီၣ်ကီၢ်သူလ့ၤပဒိၣ်မ့ၢ်လီၤတံၢ်လီၤဆဲး ကဲကဲသိးလၢ KTLA ဒီးအကျဲးစၢးသူၣ်ထီၣ်ကီၢ်သူလ့ၤပဒိၣ်မး နာ်က့ဒီး တမ့ၢ်လၢမၤဝဲထီၣ်ဘးယဲၢ်ဘၣ်, နာ်က့ဒီးပှၤကိးဂၤဒဲးမ့ၢ်သးလီၤဘျီၣ်လၢကသူၣ်ထီၣ်ကီၢ်သူလ့ၤပဒိၣ်ဒီး တၢ်ပၣ်ဃုာ်ပၣ်ဂီၢ်မ့ၢ်ပၣ်ပှဲၤတုၤလံဘျီဒုဒီး ဘၣ်သ့ၣ်သ့ၣ်ဒုး ကအိၣ်ဝဲဒၣ်လၢ one command အိၣ်ဝဲဒၣ်လၢတၢ်ကရၢကရိကိးဖုဒဲး ကအိၣ်ဝဲလၢကီၢ်သူလ့ၤပဒိၣ်အဖီလာ်, ဒီးတၢ်လၢကညီသုးခဲလၢာ်ဒီးကအိၣ်ဝဲလၢကီၢ်သူလ့ၤသုးမုၢ်ဒိၣ်အဖီလာ်, ခီမီန့ၣ် ကဘၣ်ဒုးအိၣ်ထီၣ်ဝဲလၢကီၢ်သူလ့ၤ National Army န့ၣ် ကဘၣ်အိၣ်မး, ကဘၣ်ဝဲလၢကီၢ်သူလ့ၤ National Army အဖီလာ်, ဒီးအဝဲန့ၣ်ကဘၣ်လဲၤ ပုံစံ အံၤန့ၣ်မး မ့ၢ်န့ၢ်မး မ့ၢ်န့ၢ်မးလီၤ ခီမီန့ၣ်, မ့မ့ၢ်လၢတၢ်ကရၢကရိဒီးတၢ်ကီတအိၣ်ဘၣ် တၢ်ကရၢကရိန့ၣ် အိၣ်ဝဲလၢတၢ် အိၣ်ဝဲဒၣ်လၢပဒိၣ်အဖီလာ်ထီဘိလီၤ တၢ်လၢတၢ်ကရၢကရိန့ၣ် အဒိၣ်န့ၢ်ပဒိၣ် အတဒိၣ်န့ၢ်ပဒိၣ်ဘၣ်မး လီၤဆီလၢသုးတခါန့ၣ်ဒီး မၤက့ၤဝဲတၢ် ဟူဃီလီၤပျီမ့ၢ်န့ၢ်န့ၣ် မ့ၢ်ဒုးအိၣ်ထီၣ်က့ၤဝဲဒၣ်လၢကီၢ်သူလ့ၤ National Army မ့ၢ်ဂ့ၤ ဒ်သိးလၢပူၤကွံာ်ဝဲကီၢ်သူလ့ၤ Armed Force မ့ၢ်ဂ့ၤ အ ပုံစံ န့ၣ် မၤမ့ၢ်န့ၢ်န့ၣ် ပှၤခဲလၢာ်န့ၣ် ကအိၣ်ဝဲဒၣ်လၢကီၢ်သူလ့ၤ Armed Force အဖီလာ်, နာ်လၢကီၢ်သူလ့ၤ Armed Force ကီၢ်သူလ့ၤ အသုးဖီလာ်န့ၣ်မး ကီၢ်သူလ့ၤ အသုးအဖီလာ်န့ၣ်ဒီး မ့ၢ်အိၣ်ကအိၣ် DKBA အိၣ် PC အိၣ်မနုၤအိၣ်န့ၣ်ခဲလၢာ်လီၤမး ဒ်လၢသုးထံကီၢ်သုးဖီလာ်န့ၣ် ထံကီၢ်သုးလၢဂၤတဖၣ်အိၣ်သ့လီၤမး မၤကီၢ်သ့လီၤ, အဒိမ့ၢ်ဒုးအိၣ်ထီၣ်မ့ၢ်ကီၢ်သူလ့ၤ National Army ကီၢ်သူလ့ၤဒီကလုာ်သုးမုၢ်ဒိၣ်ယၤန့ၣ်မးနီၤ, အဝဲန့ၣ် မၤသ့လီၤမး တၢ်ဒုးမ့ၢ်အဲၣ်ဒိးမၤဝဲ, န့ၣ်ဒီးတၢ်ကူတၢ်ဖီၣ်န့ၣ် နတဲညီနၤနမၤကီရၣ်, အဝဲန့ၣ်ဒီး မ့ၢ်တၢ်ဂ့ၤတခါလီၤမး ခီမီန့ၣ်ဒီး အဝဲန့ၣ်ဒီး ခိးကွၢ်မး, မ့ၢ်ချုးမ့ၢ်ဒၣ်ဒုးဘၣ်သ့ၣ်ဘၣ်နုာ်လီၤကနၣ်ပၠးယဲ, အဝဲဒၣ်နုာ်လီၤကနၣ်ပၠးဝဲ, ခီမီန့ၣ် အဝဲမ့ၢ်ဒၣ်တခါလီၤမး အဝဲဒီး အဝဲန့ၣ်မ့ၢ်ဒၣ်တနံၤန့ၣ်ဒုး တၢ်ဂ့ၢ်တၢ်လၢအဂၤဒုးတအိၣ်ဘၣ် အိၣ်ဒၣ်တၢ်ဟံၣ်ခီအနီၤတဆံးတက့ၢ်လီၤမးနီၤ, အဝဲန့ၣ်ဒီး အဝဲဒုး ကညီထံရူၢ်ကီၢ်သဲးဒုး ပတဲလဲၣ် ကဘၣ်ဆီတလဲမး ထံရူၢ်ကီၢ်သဲးဒုးကဘၣ်ဆီတလဲ မ့မ့ၢ်လၢသုးတပၤဒုး တၢ်ကီတအိၣ်ဘၣ် ယထံၣ်, ပှၤကညီသုးဒုး မ့မ့ၢ်သုးမုၢ်ဒိၣ်တပၤဒုး KTLA ဂ့ၤ KTLA ဂ့ၤ BGF ဂ့ၤ PC ဂ့ၤ DKBA KNTLA ဂ့ၤဒုး ယဆိကမိၣ်တၢ်ကီတအိၣ်ဘၣ်, သုးဘၣ်ဃးလၢဒုးယၤတခီပၤဒုး ယဆိကမိၣ်န့ၣ် အတၢ်အိၣ်သးန့ၣ်ဂ့ၤလီၤမး, ဒုးယၤတခီပၤဒုးကဘၣ်မၤဝဲကဲလီၤ ခီမီ, ဖဲနမၤန့ၢ်တလီၤတဘၣ်မၤ ဖဲနမၤသ့တလီၤဘၣ်မၤ ယဆိကမိၣ် ပှၤကညီဒုးအတၢ်တဂၤလၢတၢ်ထံၣ်ဒုး တၢ်ရ့ဒိၣ်လၢထံရူၢ်ကီၢ်သဲးတခါလီၤ, အထံရူၢ်ကီၢ်သဲးဒုး အမ့ၢ်လဲၤဝဲလၢ federal ဒုး အတကဲထီၣ်ဘၣ်, အတလဲၤတုၤနီတဘျီဘၣ်ဃးလီၤ တၢ်နကအိၣ်ဒၣ်ကကလီၤ အကဘၣ်ဆီတလဲဝဲလီၤ, မ့မ့ၢ်လၢသုးတၢ်ဒုးပျီပူၤ သုးဒုးနဘၣ်မၤအံၤလီၤ မ့ၢ်တၢ်ဒုးတၢ်ယၤဒုးတၢ် နဂံၢ်ဘါအိၣ်တလီၤဒီးနဘၣ်မၤ ဂံၢ်ဘါမ့ၢ်တအိၣ်လီၤဒီးနဘၣ်ပတုာ်အံၤန့ၣ်, အဃိန့ၣ် မ့မ့ၢ်လၢသုးတပၤဒုး ယတတဲနၤကိၤဘၣ်မ့ၢ်လၢ ထံၣ်လၢတၢ်ဂ့ၢ်ကီတအိၣ်ဘၣ်အဃိန့ၣ်, တၢ်နမၤန့ၢ်ထဲန့ၣ် နဘၣ်မၤထဲန့ၣ်လီၤမး လၢသုးတကီၢ်ပၤ တၢ်ဘျုးတၢ်ဖှိၣ်ကိးဂၤဒဲးလီၤ ပှၤဒိကနၣ်တၢ်ဖိအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ